ကီၢ်စဲၣ်ရခၢၣ်ပူၤ ပှၤမူးစလ့ၣ်ဖိပာ်ဃုာ် ဘၣ်ထွဲဒီးကမျၢၢ်တၢ်အိၣ်သးတဖၣ် အမဲရကၤ ယူရပၤထံကီၢ်စၢဖှိၣ်ပာ်ဃုာ် ထံကီၢ် 11 ဘ့ၣ် ဘီမုၢ်စၢဖှိၣ်ကရၢ IIMM ဒီး ဘၣ်ထွဲကီၢ်ပယီၤတၢ်ဟ့ၣ်ကူၣ်တၢ်လီၤဆီကီၢ်ကး ဘၣ်ယိၣ်ဝဲအဂ့ၢ် ထုးထီၣ်သကိးဝဲတၢ်ဘိးဘၣ်ရၤလီၤစုာ်စုာ်န့ၣ်လီၤ. အမဲရကၤ ယူရပၤကီၢ်စၢဖှိၣ် ကီၢ်အီစထြ့လယါ, Canada, Korea, မီၣ်တၢ်, New Zealand, Norway, Switzerland, UK ထံကီၢ်တဖၣ်တဲဝဲဒၣ်လၢ ကီၢ်ပယီၤပူၤတၢ်သဘံၣ်သဘုၣ်လၢဟဲအိၣ်အါထီၣ်ဒီး ထံကီၢ်ဒီတဘ့ၣ်ပီၢ်ဂ့ၢ်ဝီခွဲးယာ်လၢလီၤပျံၤလီၤဖုးဒီး ဟီၣ်ခိၣ်ဖိတၢ်မၤစၢၤတၢ်ဃံတၢ်စ့ၤတဖၣ်အဂီၢ် ဘၣ်ယိၣ်ဝဲအဂ့ၢ်ဘိးဘၣ်ရၤလီၤဝဲလီၤ. ကီၢ်စဲၣ်ရခၢၣ်ပူၤတၢ်အိၣ်သးန့ၣ် ရခၢၣ်မူးစလ့ၣ်ဒီးကလုာ်ဒူၣ်အဂၤပာ်ဃုာ် ထံဖိကီၢ်ဖိကမျၢၢ်အဂီၢ် တၢ်လီၤဘၣ်ယိၣ်အိၣ်အါထီၣ်အဂ့ၢ် တၢ်ကရၢကရိလၢမူဒါအိၣ်တဖၣ် ကဘၣ်ဒီသဒၢန့ၢ်တၢ်လၢကမျၢၢ်အဂီၢ် တၢ်ဘိးဘၣ်ရၤလီၤအပူၤပာ်ဖျါဝဲလီၤ. ကီၢ်ပယီၤပူၤတၢ်မၤအၢမၤသီတဖၣ်အဂီၢ် တၢ်ဟံးန့ၢ်မူဒါကဘၣ်အိၣ်ဝဲအဂ့ၢ် တၢ်သုတဆါန့ၢ်ကီၢ်ပယီၤသုးကီၣ်ကးကဘီယူၤပာ်ဃုာ် တၢ်စုကဝဲၤတဖၣ် တၢ်ကတီၤဃာ်ကန့ၢ်အဂီၢ် တဲဆီၣ်တခူထီၣ်ဃာ်ဝဲ ထံဂုၤကီၢ်ဂၤတဖၣ်န့ၣ်လီၤ. ပှၤလၢဘၣ်တၢ်ဖီၣ်န့ၢ်ဆူၣ်အီၤလၢတဖိးမံဒီးတၢ်ဘျၢတဖၣ် တၢ်ကပျၢ်ကွံာ်အီၤတဘျီဃီအဂီၢ် အာစံယံထံကီၢ်ကရၢတၢ်အၢၣ်လီၤယဲၢ်ထံး တၢ်ကဒုးအိၣ်ထီၣ်ဘၣ်အမိၢ်လံၤမိၢ်ပှၢ်အဂီၢ် သုးကီၣ်ကးကဘၣ်မၤထွဲဝဲအဂ့ၢ်တဲဝဲန့ၣ်လီၤ. တၢ်ဒုးအိၣ်ထီၣ်ကဒါက့ၤ democracy ကန့ၢ်အဂီၢ် လၢပှၤအါဂၤပာ်ဃုာ်တၢ်ထံၣ်လိာ်တဲသကိးတဖၣ် တၢ်ကဒုးအိၣ်ထီၣ်အဂီၢ် ဃ့ထီၣ်ဃာ်ဝဲ တၢ်ကရၢကရိလၢဘၣ်ထွဲခဲလၢာ်န့ၣ်လီၤ. ကီၢ်ပယီၤထံဖိကီၢ်ဖိကမျၢၢ်တဖၣ်အဂီၢ် ပှၤခဲလၢာ်ပာ်ဃုာ်ဝံၤ democracy ကအိၣ်ထီၣ်အဂီၢ် ကဖီၣ်လိာ်စုမၤသကိးတၢ်အဂ့ၢ် အမဲရကၤပာ်ဃုာ်ထံကီၢ်အဘ့ၣ် 10 ပာ်ဖျါဝဲလီၤ. တကးဘၣ်ကီၢ်စဲၣ်ရခၢၣ်ပူၤ တၢ်ဒုးတၢ်ယၤလၢဆူၣ်ထီၣ်တဖၣ်အိၣ်ခိးကွၢ်ဝဲဝံၤ ဟီၣ်ခိၣ်ဖိစၢၤသွဲၣ်အဖီခိၣ် ကီၢ်မ့ၢ်တၢ်မၤကမၣ်တဖၣ် သုးကွီၢ်မ့ၢ်တၢ်မၤကမၣ်အိၣ်တအိၣ် သမံသမိးဝဲအဂ့ၢ် ဘၣ်ထွဲကီၢ်ပယီၤတၢ်ဃုသ့ၣ်ညါကရၢသဘျ့ IMM ပှၤမၤမူဘၣ်ဒါ Nicholas ဘိးဘၣ်ရၤလီၤဝဲဒၣ်ဖဲလါမ့ၤ 23 သီနံၤန့ၣ်လီၤ. တၢ်မၤအၢမၤသီလၢကီၢ်ဆၣ်ဘူၣ်သ့ၣ်တၢ်ဘူၣ်ဒီး တၢ်ဒွဲၣ်အူထီၣ်ဟံၣ်ဃီတဖၣ်အဃိ ပှၤမူးစလ့ၣ်ဖိကမျၢၢ်လၢအကထိဘၣ်သုးလီၢ်သုးကျဲတၢ်ဂ့ၢ်တဖၣ်ပာ်ဃုာ်ဝဲန့ၣ်လီၤ. တၢ်ဒုးတဘျီအံၤ ရခၢၣ်ဒီးဟ့ၣ်ဒူၣ်ကမျၢၢ်တဖၣ်စ့ၢ်ကီး ဘၣ်ဒိဘၣ်ထံးဃုာ်ဝဲအဂ့ၢ် တၢ်သဘံၣ်သဘုၣ်တဖၣ်ကဲထီၣ်လၢထံကီၢ်ဒီတဘ့ၣ်အပူၤတပယူာ်ဃီအသိး ကီၢ်ပယီၤပူၤတၢ်လီၢ်လၢအဂၤတဖၣ်စ့ၢ်ကီး တၢ်မၤကမၣ်လၢတၢ်ပာ်ပနီၣ်အီၤသ့ဒ် ထံဂုၤကီၢ်ဂၤကီၢ်မ့ၢ်တၢ်မၤကမၣ် တၢ်ဂ့ၢ်တၢ်ကျိၤတၢ်အုၣ်ကီၤတဖၣ် တၢ်ထၢဖှိၣ်အီၤအိၣ်ဝဲအဂ့ၢ် IIMM ပှၤမၤမူဘၣ်ဒါ Nicholas တဲဝဲန့ၣ်လီၤ. ဘၣ်ထွဲကီၢ်ပယီၤပှၤဟ့ၣ်ကူၣ်တၢ်လီၤဆီကီၣ်ကး SAC-M စ့ၢ်ကီးတဲဝဲဒၣ်လၢ ကီၢ်စဲၣ်ရခၢၣ်ပူၤပှၤမူးစလ့ၣ်ဖိတဖၣ် ကွၢ်ဆၢၣ်မဲာ်ဘၣ်ကဒီးတၢ်မၤသံလီၤတူာ်ကလုာ်ဒူၣ်စၢၤသွဲၣ် တၢ်ဘၣ်ယိၣ်ဘၣ်ဘှီတဖၣ်လီၤ. ဘီမုၢ်စၢဖှိၣ်ကရၢပှၤဂ့ၢ်ဝီခွဲးယာ်တကပၤ ကီၢ်ပယီၤပူၤပှၤဂ့ၢ်ဝီခွဲးယာ်လၢဟဲအၢထီၣ်အံၤ ဂ့ၢ်ဝီအူတၢ်ဘှါစှၤကန့ၢ်အဂီၢ် တၢ်ကမၤန့ၢ်ဘၣ်ဂ့ၢ်ဝီအူတၢ်အိၣ်ဖှိၣ်တတီၤအဂီၢ် ဖဲလါမ့ၤ 19 သီအနံၤန့ၣ် ဃ့ထီၣ်ဃာ်ဝဲန့ၣ်လီၤ.